ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤဒၣ်ဝဲန့ၣ် ယကတဲပၠးဝဲဒၣ်သုတၢ်ကစီၣ်တခါအံၤလၢအလီၤစ့ဝံၤစါဝဲဒၣ်ဒိၣ်နီၢ်မး, လၢအမ့ၢ်ဝဲဒၣ် YouTube company ဒၣ်ဝဲန့ၣ် ကဟ့ၣ်လီၤက့ၤဝဲဒၣ် အမဲရကၤကီၢ်ခိၣ် Donald Trump အစ့ 24.5 ကကွဲၢ်ညါန့ၣ်လီၤ. Oh my god, Donald Trump မၤအီၤ YouTube ဖးသ့ညါမး, လၢတၢ်ဂ့ၢ်မနုၤဃိအဘၣ်ဟ့ၣ်လီၤက့ၤဝဲဒၣ်လဲၣ်န့ၣ် ကတဲပၠးဝဲဒၣ်သုခဲအံၤ, ဒီးတၢ်စံးဝဲဒၣ်နီၢ် Google လၢအမ့ၢ်ဝဲဒၣ် YouTube အ company အဃိသတးန့ၣ် YouTube သ့ၣ်န့ၣ် အိၣ်ဝဲဒၣ်လၢ Google အဖီလာ် အိၣ်ဝဲဒၣ်လၢ company ဖးဒိၣ်လၢအမ့ၢ်ဒၣ် Alpha နီၢ်, အဝဲန့ၣ်အဖီလာ်ဒၣ်ဝဲ Alphabet နီၢ်, Alphabet အဖီလာ်ဒၣ်ဝဲနီၢ်, ဒီး YouTube ဝဲအံၤန့ၣ်နီၢ် အၢၣ်လီၤဝဲဒၣ်လၢကဟ့ၣ်လီၤက့ၤဝဲဒၣ် အမဲရကၤကီၢ်ခိၣ် Donald J Trump အစ့ 24.5 ကကွဲၢ် လၢတၢ်က settle ဝဲဒၣ် lawsuit နီၢ်, lawsuit စံးတၢ်န့ၣ် Donald Trump လိာ်ကွီၢ်ဝဲဒၣ် YouTube နီၢ်, ဒီး YouTube ဒၣ်ဝဲန့ၣ် တအဲၣ်ဒိးလၢလဲၤထီၣ်လၢ court room ဒီး မၤလၢအဂီၢ်တၢ်ဆၢကတီၢ်ဘၣ်နီၢ်, ဒီးကအိၣ်စ့ၢ်ကီးဒၣ်တၢ်ဂ့ၢ်အါမံၤမ့ၢ်ဧါနီၢ်, လၢတၢ်န့ၣ်အဃိန့ၣ် settle ဝဲဒၣ် အခီပညီစံးတၢ်န့ၣ်နီၢ် အၢၣ်လီၤတူၢ်လိာ်ဝဲဒၣ်လၢကဘှါရှဲဝဲဒၣ်လၢကဟ့ၣ်လီၤဝဲဒၣ် Donald Trump အစ့နီၢ် 24.5 ကကွဲၢ်န့ၣ်လီၤ. ဖးန့ၢ်ဖးန့ၢ်နီၢ်, ပှၤလၢအသးဟ့ Donald Trump သ့ၣ်တဖၣ် ဟဲဒိကနၣ်အံၤတဲပၠးသု, ပှၤဝဲအံၤန့ၣ် မၤအီၣ်စ့လၢ social media ဖးန့ၢ်နီၢ်, တမ့ၢ်ထဲ YouTube ဘၣ်နီၢ်, Facebook နာ်က့ အဝဲန့ၣ် ဘၣ်ဟ့ၣ်စ့လီၤအီၣ်လၢ Donald Trump အိၣ်စ့နီၢ် လၢအကကွဲၢ်သ့ၣ်တဖၣ်လီၤနီၢ်. အဃိန့ၣ် Donald Trump လိာ်ကွီၢ်ဝဲဒၣ် YouTube လၢမနုၤအဃိလဲၣ်, သုနီၢ်ဘၣ်ဒံးဧါ လၢ Donald Trump ထီၣ်ဝဲဒၣ်ကီၢ်ခိၣ်တၢတဘျီဝံၤအီၤဒ်န့ၣ်နီၢ်, တၢ်ဃုထၢဝံၤဖဲန့ၣ်န့ၣ် Joe Biden နၢၤမ့ၢ်ဧါ, ဒီးလၢ January 6 သီတဝဲလၢတၢ်ကဘၣ်ဟ့ၣ်လီၤက့ၤဝဲဒၣ်တၢ်စိကမီၤတဝဲန့ၣ်နီၢ် အဝဲ တဲလီၤဝဲဒၣ်နီၢ် တဆါထီၣ်ဝဲဒၣ်ပှၤကမျၢၢ်လၢအ support တဲဒၣ်လၢဒ်သိး တၢ်ဃုထၢဝဲအံၤန့ၣ်နီၢ် အိၣ်ဒီးတၢ်လံၣ်တၢ်လီတၢ်မ့ၢ်တၢ်တီတအိၣ်ဘၣ်ဒ်န့ၣ်မ့ၢ်နီၢ်, ဒီးတဲဒၣ်လၢပကဘၣ်ဂုာ်ဟံးန့ၢ်က့ၤဝဲဒၣ်ပတၢ်ခွဲးတၢ်ယာ်, ဒီးပှၤလဲၤနုာ်လီၤဝဲဒၣ်လၢဟံၣ်ဝါ ပှၤလၢအ support ဒၣ် Donald Trump သ့ၣ်တဖၣ်နီၢ်, ဒီးဖဲန့ၣ်ဒၣ်ဝဲန့ၣ်နီၢ် တၢ်လိာ်ကွီၢ်ဝဲဒၣ်ပှၤလၢအလဲၤနုာ်လီၤဝဲဒၣ်လၢဟံၣ်ဝါမ့ၢ်ဂ့ၤဒီး ပှၤပာ်ဝဲဒၣ်တၢ်ကမၣ်လၢ Donald Trump အလိၤနီၢ် လီၤဆီဒၣ်တၢ်လၢ Democrat သ့ၣ်တဖၣ်န့ၣ်နီၢ် အဝဲသ့ၣ်သးဟ့ Donald Trump သပှၢ်လီၤနီၢ် ပာ်ဝဲဒၣ်လၢကမၤဘျ့ကွံာ်ဝဲဒၣ်လီၤ. အဃိန့ၣ်နီၢ် မ့ၢ်ဘၣ်ဃးလၢ Donald Trump ဒီးပှၤလၢအ support န့ၣ်နီၢ် ပှၤကတိၤဟးဂီၤဝဲဒၣ် ပှၤကတိၤဝဲဒၣ်လၢဒ်သိး အီ ပှၤ support Donald Trump န့ၣ် တမ့ၢ်ပှၤဂ့ၤ တမ့ၢ်ပှၤသးကညီၤဒ်ဒ်ဘၣ်မ့ၢ်နီၢ် ပှၤကတိၤဟးဂီၤဝဲဒၣ်. တုၤဒၣ်လဲာ်လၢ Donald Trump အ YouTube channel ဒၣ်ဝဲန့ၣ်နီၢ် တၢ်ပံးကွံာ်ဝဲဒၣ်တၢ်နီၢ် အဃိန့ၣ် တၢ်ပံးကွံာ်ဝဲဒၣ် Donald Trump အ YouTube channel ဒၣ်ဝဲနီၢ်, ဒီး Donald Trump ဖဲန့ၣ်ဒၣ်ဝဲန့ၣ်နီၢ် အဝဲ ဘၣ်စံၣ်လီၤဝဲဒၣ်မ့ၢ်ဧါနီၢ် တၢ်အရှုံးလၢတၢ်ဃုထၢ ဖဲန့ၣ်ဒၣ်ဝဲ Joe Biden နၢၤဒီးအဝဲစံၣ်လီၤဝဲဒၣ်နီၢ် ဒီးအိၣ်ဝဲဒၣ် 4 နံၣ်ဝံၤန့ၣ်နီၢ် နဖးပျဲၢ်ဟဲက့ၤထီၣ်ကဒါက့ၤတဘျီန့ၣ် အဂံၢ်ဆူၣ်ဒိၣ်ဒံးအလီၢ်နီၢ်, ဒီး အဝဲလိာ်ကွီၢ်ဝဲဒၣ် YouTube ဒၣ်ဝဲနီၢ် လၢအဝဲန့ၣ်ပံးကွံာ်ဝဲဒၣ် အဝဲအ channel မ့ၢ်နီၢ်, အနီၢ်ကီၢ်န့ၣ် အဝဲတမၤကမၣ်တၢ်ဘၣ်ဒီး YouTube ပံးဝဲဒၣ် channel ကန့ၣ်ဒၣ်ဝဲနီၢ်, ဒီးတၢ်စံးဝဲဒၣ်နီၢ် case ဝဲန့ၣ်အိၣ်ဝဲဒၣ် 4 နံၣ်ဒၣ်ဝဲနီၢ်, ဒီး YouTube ဒၣ်ဝဲန့ၣ်နီၢ် အၢၣ်လီၤဝဲဒၣ်လၢကဟ့ၣ်ဝဲဒၣ်စ့န့ၣ် 24.5 ကကွဲၢ်ဝဲအံၤန့ၣ် Donald Trump န့ၣ်နီၢ် စ့ 22 ကကွဲၢ်န့ၣ် ကသူဝဲဒၣ်လၢ Trust for National Mall နီၢ် လၢအဝဲန့ၣ် စ့ပာ်ကီၤလၢ National Mall အဂီၢ် ဘျီဒ်န့ၣ် တၢ်တ့ထီၣ်ဝဲဒၣ် ballroom မ့ၢ်နီၢ် စံးတၢ်န့ၣ်ဒ်သိး တၢ်ထံၣ်လိာ်အိၣ်ဖှိၣ်ဒီးတၢ်တူၢ်လိာ်တမှံၤတပျီၤမ့ၢ်ဂ့ၤဒီး အဝဲန့ၣ် တၢ်ဂဲၤကလံၣ် ပၣ်ဃုာ် ပမ့ၢ်ဘၣ်တဲန့ၣ် လီၤဂာ်ဒိၣ်လၢတၢ်ထံၣ်လိာ်ဒီးအိၣ်ဖှိၣ်ဒီး အဝဲန့ၣ် တူၢ်လိာ်တမှံၤတပျီၤဒီးသူၣ်ဖှံသးညီအလီၢ်ဒ်န့ၣ်မ့ၢ်နီၢ် ကတ့ထီၣ်ဝဲဒၣ် ballroom တ့ထီၣ်ဝဲဒၣ်လံနီၢ် လၢဟံၣ်ဝါဝဲအံၤနီၢ် ဘျီၣ်ဖးဒိၣ် ဘျီၣ်ဖးဒိၣ်လၢအဃံလၤဝဲအံၤ တ့ထီၣ်ဝဲဒၣ်နီၢ် အဃိန့ၣ် စ့ 22 ကကွဲၢ်လၢ အဝဲန့ၢ်ဘၣ်ဝဲဒၣ်လၢ YouTube 24.5 ကကွဲၢ်န့ၣ် 22 ကကွဲၢ်န့ၣ် ပာ်ဃာ်ဝဲဒၣ်လၢတၢ်တ့အါထီၣ်ဝဲဒၣ် ဘျီၣ်ဒိၣ်လၢဟံၣ်ဝါဖဲန့ၣ်ဒၣ်ဝဲ, ဒီးမ့မ့ၢ်ဝဲဒၣ်အဝဲ 2.5 ကကွဲၢ်အီၤဒ်န့ၣ်နီၢ် အဝဲဟ့ၣ်လီၤက့ၤဝဲဒၣ်နီၢ် ကရူၢ်ကရၢလၢအပာ်ဃုာ်ဝဲဒၣ်နီၢ် ဒီးပှၤလၢ အဘၣ်ဒိဘၣ်ထံးဝဲဒၣ်လၢ YouTube ပံးကွံာ်ဝဲဒၣ် channel လၢအဘၣ်ထွဲဒီး Donald Trump သ့ၣ်တဖၣ်နီၢ် ဒီး America Conservation Union ဒၣ်ဝဲနီၢ် အဝဲဟ့ၣ်လီၤက့ၤဒၣ်စ့, မ့ၢ်ဘၣ်တဲန့ၣ် Donald Trump ကန့ၢ်ဘၣ်ဝဲဒၣ်စ့လၢ YouTube အအိၣ်န့ၣ် 24.5 ကကွဲၢ်, 22 ကကွဲၢ်န့ၣ် အဝဲဟ့ၣ်လီၤကွံာ်ဝဲဒၣ်လၢအထံကီၢ်အဂီၢ်လီၤ လၢတၢ်ကသူၣ်ထီၣ်ဝဲဒၣ် ဟံၣ်ဝါဘျီၣ်ဒိၣ်ဒၣ်ဝဲ, ဒီး 2.5 ကကွဲၢ်န့ၣ် ဟ့ၣ်လီၤဝဲဒၣ်တၢ်ကရၢကရိဒၣ်ဝဲလၢအဘၣ်ဒိဘၣ်ထံးဒၣ်သ့ၣ်တဖၣ်နီၢ်. အဃိန့ၣ် Alphabet, parents of Google နီၢ် စံးတၢ်န့ၣ် Google သ့ၣ် YouTube သ့ၣ်န့ၣ် အိၣ်ဝဲဒၣ်လၢ company ဖးဒိၣ်လၢအမံၤမ့ၢ်ဒၣ် Alphabet မ့ၢ်နီၤ. ဒီးမ့ၢ်ဝဲဒၣ် major technology company နီၤ. သၢခါတခါလၢ အဘၣ်ဟ့ၣ်လီၤက့ၤဝဲဒၣ် Donald Trump အစ့နီၤ လၢတၢ်လိာ်ကွီၢ်ဝဲဒၣ်အီၤနီၤ ခီဖျိလၢ 2021 တၢ်ဃုထၢဝံၤတဝဲန့ၣ်နီၤ Donald Trump တဝဲန့ၣ်နီၤ ဘၣ်တၢ် မ့ၢ်ဘၣ်တဲန့ၣ် တၢ်မၤအီၤတတီတလိၤဘၣ်လီၤမ့ၢ်နီၤ. ပှၤ block ဝဲဒၣ် channel သ့ၣ်မနုၤမတၤ တုၤဒၣ်လဲာ်လၢ အဝဲဒ်သိးအ Twitter account မနုၤမတၤသ့ၣ်န့ၣ် ပှၤပာ်တၢ်မ့ၢ်နီၤ. တုၤဒၣ်လဲာ်အဝဲကစၢ်ဒုးအိၣ်ထီၣ်ဝဲဒၣ် ကစၢ်အ media အိၣ်ဝဲဒၣ်နီၤ. အဃိသတးန့ၣ် ခဲအံၤန့ၣ် အဝဲဒိးန့ၢ်ဘၣ်က့ၤဒၣ်စ့တခါအံၤန့ၣ် လၢ Alphabet company လၢအမ့ၢ်စ့ၢ်ကီးဒၣ် Google ဒီး YouTube အ company တပူၤဃီ, ဒီးအဝဲလိာ်ကွီၢ်စ့ၢ်ကီးဒၣ် Facebook အ company လၢအမ့ၢ်ဒၣ် Meta နီၤ. အဃိသတးန့ၣ်နီၤ Meta ဒီး Twitter စ့ၢ်ကီးန့ၣ်နီၤ အဝဲလိာ်ကွီၢ်ဝဲဒၣ်နီၤ တချုးဒ်လၢ Elon Musk ပှ့ၤက့ၤဝဲဒၣ် Twitter ဒံးဘၣ်နီၤ. Elon Musk ပှ့ၤက့ၤဝဲဒၣ် Twitter ဒီးဆီတလဲက့ၤဝဲဒၣ်လၢအမံၤလၢ X နီၤ. နာ်က့သ့ၣ်လၢအပူၤကွံာ်န့ၣ် အကဲဒၣ် Twitter မ့ၢ်နီၤ Twitter ဒီး Facebook အ company န့ၣ်နီၤ အဝဲဟ့ၣ်လီၤစ့ၢ်ကီးဝဲဒၣ် Donald Trump စ့န့ၣ် 25 ကကွဲၢ်စ့နီၤ လၢအဝဲန့ၣ် lawsuit နီၤ Donald Trump တဝဲန့ၣ် လိာ်ကွီၢ်ဝဲဒၣ်အီၤ လၢအပဲာ်ကွံာ်ဝဲဒၣ် Donald Trump အ Facebook အဃိနီၤ ဖးန့ၣ်နီၤ ပဲာ်ကွံာ်ဝဲဒၣ် Donald Trump အ Facebook အဃိန့ၣ်နီၤ Donald Trump လိာ်ကွီၢ်ဝဲဒၣ်အီၤ ဒီးအၢၣ်လီၤဝဲဒၣ်လၢ ကဟ့ၣ်လီၤဝဲဒၣ် Donald Trump စ့ 25 ကကွဲၢ် အဝဲန့ၣ် ဒ်န့ၣ်အသိးန့ၣ် X တဘျီခါလၢအမ့ၢ်ဒၣ် X နီၤ တဘျီခါလၢအမ့ၢ်ဒၣ် Twitter, Twitter company စ့ၢ်ကီးန့ၣ်နီၤ Donald Trump လိာ်ကွီၢ်ဝဲဒၣ်အီၤန့ၣ်နီၤ အဝဲဟ့ၣ်လီၤစ့ၢ်ကီးဝဲဒၣ် Donald Trump အစ့ အကကွဲၢ် 10 စ့ၢ်ကီးန့ၣ်လီၤနီၤ. ပှၤမ့ၢ်ကဲ Donald Trump ဒ်တလိၣ်မၤနီတမံၤဘၣ် ဆ့ၣ်နီၤလိာ်ကွီၢ် company တဖျၢၣ်ဖျၢၣ်န့ၣ် စ့ဟဲနုာ်လၢအကကွဲၢ်နီၤ. တၢ်အံၤန့ၣ် ဘၣ်မၤလိန့ၢ်လၢဖုဝါခိၣ်အအိၣ်စဲးအံၤနီၤ. အဃိသတးန့ၣ် company ဖးဒိၣ်သၢဖျၢၣ် social media company ဖးဒိၣ်သၢဖျၢၣ်နီၤ YouTube, Facebook, Twitter နီၤ အဝဲန့ၣ် ဘၣ်လီအီၣ်က့ၤဝဲဒၣ် Donald Trump အစ့န့ၣ်နီၤ အဝဲန့ၣ် လၢအ million နီၤ လၢအကကွဲၢ်ညါနီၤ. အဃိသတးန့ၣ် လၢခံတဝဲန့ၣ် Elon Musk တဝဲန့ၣ် အဝဲပှ့ၤကဒါက့ၤဝဲဒၣ် social media လၢအကဲဒၣ် Twitter ဒီးဆီတလဲက့ၤဝဲဒၣ်အမံၤလၢ X နီၤ. Elon Musk ပှ့ၤဝဲဒၣ် Twitter န့ၣ် 45.5 ကဘီညါနီၤ 44.5 billion ညါနီၤ. ဒီး Elon Musk တဝဲန့ၣ်နီၤ မၤစၢၤဝဲဒၣ် Donald Trump လၢ 2024 campaign ဝဲန့ၣ် သပှၢ်တၢၢ်လီၤနီၤ. ဒီးအဝဲန့ၣ် ဖဲလၢ Donald Trump ထီၣ်ဝဲဒၣ်ကီၢ်ခိၣ်အဆၢကတီၢ်န့ၣ်နီၤ Facebook အ CEO လၢအမ့ၢ်ဒၣ် Mark Zuckerberg မ့ၢ်ဂ့ၤနီၤ, Alphabet အ CEO လၢအမ့ၢ်ဝဲဒၣ် Sundar Pichai မ့ၢ်ဂ့ၤနီၤ, အဝဲသ့ၣ်တဖၣ်န့ၣ်နီၤ ဆၢထၢၣ်ဝဲဒၣ်လၢ Donald Trump အလီၢ်ခံနီၤ, လၢ Donald Trump ကဲထီၣ်ဝဲဒၣ်ကီၢ်ခိၣ်ခံဝီတဝီန့ၣ်နီၤ, လီၤဂာ်လၢအပာ်ဖျါထီၣ်က့ၤဝဲဒၣ်အ support နီၤ, ဒီးလၢကမၤသကိးဝဲဒၣ်တၢ်လၢကဆီၣ်ထွဲဒၣ်ဒ်န့ၣ်နီၤ, ဒီးလၢအဂၤနီၤ တၢ်ကစီၣ်သန့ တၢ်ကစီၣ်သန့လၢအမ့ၢ်ဒၣ် ABC တၢ်ကစီၣ်သန့စ့ၢ်ကီးန့ၣ်နီၤ, အၢၣ်လီၤဝဲဒၣ်လၢကဟ့ၣ်လီၤစ့ၢ်ကီးဝဲဒၣ် Donald Trump 15 ကကွဲၢ်နီၤ, 50 millions နီၤ, လၢမနုၤဃိလဲၣ်နီၤ, ခီဖျိလၢ အဝဲန့ၣ် ABC တၢ်ကစီၣ်သန့နီၤ, အပှၤဟ့ၣ်တၢ်ကစီၣ်တဂၤလၢအမံၤမ့ၢ် George Stephanopoulos ဒၣ်ဝဲန့ၣ်နီၤ, လၢ Donald Trump ဒိဃုထၢသးလၢကီၢ်ခိၣ်သၢတဘျီအခါန့ၣ်နီၤ, အဝဲ ရၤလီၤဝဲဒၣ်တၢ်ကစီၣ်လၢတဲဒၣ်လၢ Donald Trump မၤတရီတပါဝဲဒၣ် အဝဲန့ၣ် ပှၤကွဲးလံာ်ဖိလၢအမ့ၢ်ဒၣ် E. Jean Carroll တဝဲ, ဒီးအဝဲန့ၣ်တမ့ၢ်ဝဲဒၣ်တၢ်မ့ၢ်တၢ်တီဘၣ်. အဃိသတးန့ၣ် တုၤလၢခဲအံၤ Democrat သ့ၣ်တဖၣ်တဲဒၣ် Donald Trump မ့ၢ်ပှၤမၤတရီတပါဒၣ်, Donald Trump မ့ၢ်ပှၤဒ်အံၤဒ်ဘၣ်တၢ်သ့ၣ်တဖၣ်န့ၣ် ကဲဒၣ်တၢ်လံၣ်တၢ်လီလဲလဲလီၤ. လၢတၢ်န့ၣ်အဃိ Donald Trump လိာ်ကွီၢ်က့ၤဝဲဒၣ်တၢ်ကစီၣ်သန့သ့ၣ်တဖၣ်န့ၣ်ယါ, န့ၢ်ဘၣ်စ့ပၢပၢနီၤ, Oh my God နီၤ, အဝဲန့ၣ် အဃိန့ၣ် ABC တၢ်ကစီၣ်သန့ဟ့ၣ်လီၤစ့ၢ်ကီးဝဲဒၣ်အီၤ 15 ကကွဲၢ်နီၤ, ကွဲးနီၣ်ကွဲးနီၣ်ထံၣ်ဝဲဖးပျဲၢ်ဝဲအံၤန့ၢ်ဘၣ်စ့နီၤ, မုၢ်ကၢန့ၣ်လၢ YouTube န့ၣ် YouTube န့ၣ် 24.5 ကကွဲၢ်မ့ၢ်ဧါနီၤ, ဘျီဒ်န့ၣ်လၢ Facebook န့ၣ် 25 ကကွဲၢ်မ့ၢ်ဧါ, ဘျီဒ်န့ၣ်လၢ Twitter န့ၣ် Twitter န့ၣ် 10 million မ့ၢ်ဧါနီၤ, 10 million. ဒီးလၢ ABC တၢ်ကစီၣ်သန့န့ၣ် 15 million နီၤ, 15 ကကွဲၢ်နီၤ. ဒီးတကးဒံးဘၣ်နီၤ လၢ July စ့ၢ်ကီး July အပူၤစ့ၢ်ကီးန့ၣ်နီၤ Paramount လၢအမ့ၢ်စ့ၢ်ကီးဝဲဒၣ် အဝဲန့ၣ် media company တခါတဝဲန့ၣ် အၢၣ်လီၤဝဲဒၣ်လၢကဟ့ၣ်ဝဲဒၣ် Donald Trump 16 ကကွဲၢ်ဒၣ်ဝဲ, 16 ကကွဲၢ်, oh my god, 16 million နီၤ, အဝဲန့ၣ် လၢအပာ်ဖျါထီၣ်ဝဲဒၣ်နီၤ 60 Minutes အကဲဝဲဒၣ်ဒ်သိးတၢ်ကစီၣ်ဒ်န့ၣ်အပိာ်စၢ်လၢအတဲလီၤ documentary လၢအတဲဒၣ်ပှၤဂ့ၢ်ပှၤကျိၤမ့ၢ်နီၤ, ဒီးအကတဲဝဲဒၣ် Donald Trump အဂ့ၢ်အကျိၤဒၣ်ဝဲနီၤ, လၢအတမ့ၢ်တတီဘၣ်, လၢတၢ်န့ၣ်အဃိန့ၣ်နီၤ Donald Trump လိာ်ကွီၢ်က့ၤဝဲဒၣ် ဒီးဘၣ်ဟ့ၣ်လီၤဝဲဒၣ် 16 ကကွဲၢ်ညါ နသုတပတြၢၤ Donald Trump သုအိၣ်တကဲယၤဟါ. တၢ်န့ၣ်ပှၤကဲဒိၣ်ဝဲန့ၣ် ခီဖျိလၢပှၤခိၣ်နူာ်စံၣ်ဝဲဒၣ်အဃိလီၤနီၤ, ဆ့ၣ်နီၤ ပှၤမ့ၢ်တဲလၢပှၤဒဲးလီၤစ့လၢသ့ၣ်ထူၣ်လိၤန့ၣ် မ့ၢ်ဒၣ် Donald Trump လီၤ. လီၤတံၢ်နကွၢ်စးမ့ၢ်နီၤ. နာ်က့အဘၣ်သူၣ်တၢ်ဖးအါညါမ့ၢ်နီၤ, ဒ်သိးပှၤသးဟ့အီၤ ပှၤရၤလီၤတၢ်လၢအတမ့ၢ်တတီလၢအဖီခိၣ်မ့ၢ်နီၤ, ပှၤသးဟ့ဝဲဒၣ်အီၤလၢဟီၣ်ခိၣ်ဒီဘ့ၣ်အိၣ်ဖးအါညါက့, မၤစးထီၣ်ပှၤအဲၣ်အီၤဒီဒူၣ်က့လီၤ. နာ်က့သ့ၣ်အဝဲန့ၢ်ဘၣ်စ့ဒီဒူၣ်စ့ၢ်ကီးလီၤမ့ၢ်ဧါနီၤ. အဃိန့ၣ်နီၤ တၢ်သ့ၣ်တဖၣ်အီၤဒ်န့ၣ် ဒ်သိးအဝဲလိာ်ကွီၢ်ဝဲဒၣ် company သ့ၣ်တဖၣ်အံၤမ့ၢ်ဧါ, လၢအကတိၤဟးဂီၤအမံၤမ့ၢ်ဂ့ၤ, လၢအ block ကွံာ်ဝဲဒၣ် social media လၢအမ့ၢ် Facebook ဧါ YouTube ဧါ ဒ်သ့ၣ်တဖၣ်နီၤ, လၢတၢ်ကစီၣ်သန့လၢအရၤလီၤအဂ့ၢ်အကျိၤလၢအတဘၣ်အတမ့ၢ်တတီသ့ၣ်တဖၣ်ဒီး အဝဲလိာ်ကွီၢ်ဝဲဒၣ်မ့ၢ်ဧါ, လိာ်ကွီၢ်ဝဲဒၣ်ဒီး န့ၢ်ဘၣ်က့ၤဝဲဒၣ်စ့သ့ၣ်တဖၣ်အံၤ စံးတၢ်န့ၣ် company သ့ၣ်တဖၣ်အံၤန့ၣ် တလဲၤထီၣ်လဲၤခီၣ်ဘၣ်နီၤ, တခီတုၤလၢပှၤဆဲးတဲာ်လၢအီၤတၢ်ကမၣ်အိၣ်ဧါတအိၣ်ဘၣ်. ဘၣ်မနုၤဃိလဲၣ် လၢအဝဲသ့ၣ်အဂီၢ်န့ၣ်နီၤ စ့အကကွဲၢ် 10 20 န့ၣ် တမ့ၢ်တၢ်နီတမံၤဘၣ်. အဒိ YouTube ဒၣ်ဝဲ YouTube အဝဲန့ၣ်အ company ဒၣ်ဝဲန့ၣ်နီၤ တနံၤတနံၤဒၣ်ဝဲန့ၣ်နီၤ အစ့ဟဲနုာ်ဝဲဒၣ် 3 trillions နီၤ, အဝဲန့ၣ် အကဘီဝံၤအီၤဒ်မတၤဒ်လဲၣ် အ trillion အခါန့ၣ် ကိးလၢပှၤကညီကျိာ်တဘၣ်ဘၣ်နီၤ. အဃိန့ၣ်နီၤ န့ၢ်ဝဲဒၣ်တနံၣ်န့ၣ်နီၤ YouTube န့ၣ် အစ့အမျးန့ၣ်ဝဲဒၣ်လၢ 3 trillion ညါ. အဃိန့ၣ် ဟ့ၣ်လီၤ Donald Trump 24 ကကွဲၢ်န့ၣ် it's nothing for them မ့ၢ်နီၤ. ဘၣ်ဆၣ်ဒီးနီၤ အဝဲအံၤန့ၣ် မ့ၢ်ဝဲဒၣ်နီၤ company သ့ၣ်တဖၣ် လၢအတပလီၢ်သူၣ်ပလီၢ်သးဘၣ်. အဆိကမိၣ်ဝဲဒၣ် Donald Trump ဝဲအံၤန့ၣ် ပှၤနါစိၤလီၤနီၤ, ကွၢ်လၢနကတဲ ကွၢ်လၢနကမၤလီၤနီၤ. ဘၣ်ဆၣ်ဒီး Donald Trump ပျးန့ၢ်အီၤကွဲးတထံၣ်နီၤ, လၢန့ၣ် ဘၣ်ကွံာ်လီၤန့ၢ်ဝဲဒၣ်စ့ပၢပၢနီၤ, ပှၤယစဲးနီၤ အဃိသတးန့ၣ်နီၤ. ကဲ ခဲလၢာ်ခဲဆ့ဆံးအါလဲၣ် သုဒိးအစၢ်ကွၢ်န့ၣ် Donald Trump န့ၢ်ဘၣ်စ့လၢ YouTube န့ၣ် 24.5 နီၤ. Okay အဃိန့ၣ် ယဲၢ် 24.5 ဒီးအဝဲန့ၣ် လၢ Facebook န့ၣ် 25 ကကွဲၢ်နီၤ, လၢ Twitter န့ၣ် 10 နီၤ, လၢ ABC န့ၣ် 15 နီၤ, အကကွဲၢ်လဲၤလဲၤလီၤနီၤ, ဒီးလၢ Paramount န့ၣ် 16, okay, 10, 15, okay, 16, 17, 18, 19, 20 နီၤ, okay, 20, ဒီးအဝဲန့ၣ် နံၣ် လ့ ဆါ ရှံ ကိၣ်နီၤ. Oh my god, oh my god, ပတဲလၢကီၢ်လၤသ့ၣ်သ့ၣ် oh my god, okay. Donald Trump န့ၢ်ဘၣ်ဒၣ်စ့လၢ media သ့ၣ်တဖၣ်အံၤနီၤ, တမ့ၢ်ထဲ social media, media သ့ၣ်တဖၣ်န့ၣ် ခဲလၢာ်ခဲဆ့ဆံးအါလဲၣ်, အကကွဲၢ် 90 ဘျဲၣ်ညါ, ကကွဲၢ် 90 ဘျဲၣ်ညါ. ပှၤယမ့ၢ်ကဲအီၤဒီး ယကဲကီၢ်ခိၣ်မၤမတၤဒ်လဲၣ်နီၤ, ဆ့ၣ်နီၤအီၣ်ကၢ်ကၢ်အီၣ်ဘှဲဘှဲနီၤ. အဃိသတးန့ၣ် ဒီပုၢ်ဝဲၢ် နဘၣ်ကွၢ်လိပှၤလၢအကဲဒိၣ်နီၤ, ပှၤလၢအကဲဒိၣ်န့ၣ်နီၤ အခိၣ်နူာ်စံၣ်နီၤ, အခိၣ်နူာ်စံၣ်အဃိသတးန့ၣ် အန့ၢ်ဘၣ်စ့နီၤ. ပှၤမၤ YouTube ဘၣ် ဘၣ်တီထီၣ်လဲလိာ် ဘၣ် ဘၣ်ဂဲၤလဲလိာ်နီၤ. ဒ်သိး Facebook န့ၣ် အါရံမးရံနီၤ, Facebook မ့ၢ်တီထီၣ်တၢ်ဂီၤ တီထီၣ်ရံဧါ, ပှၤနီၤ မၤလဲလိာ်ကွၢ်ဒံးကွၢ်ဖိကွၢ်ဝၤနီၤ, တချုးလၢၤဘၣ် ဖီအီၣ်တ့ၤအီၣ်ဝၣ်ခံမးတချုးလၢၤဘၣ်နီၤ. န့ၢ်ကီးလၢအစဲးဖိနီၤ အ dollar ဖိတစဲးလီၤနီၤ, အကတၢၢ်အပီၢ်လီၤယဲနီၤ. နာ်က့ Donald Trump ယါလီၤဝဲဒၣ်တထံၣ်တထံၣ်နီၤ, လၢနံၤန့ၣ် ကကွဲၢ် 20, အကကွဲၢ် 10, 15 ကကွဲၢ်နီၤ. အဃိသတးန့ၣ် ခဲလၢာ်ခဲဆ့န့ၣ် Donald Trump န့ၢ်ဘၣ်စ့နီၤ, 90.5 ကကွဲၢ်ညါ, 90.5 ကကွဲၢ်ညါ. နတပတြၢၤနီၣ်, နမ့ၢ်ပတြၢၤ, နမ့ၢ်တပ ယတဲအမၤတဘၣ် တၢ်န့ၣ်ဒ် နမ့ၢ်တပတြၢၤ နအိၣ်တကဲဘၣ်နီၤ. အဃိန့ၣ် ပှၤဒဲးလီၤစ့လၢသ့ၣ်ထူၣ်ဒီး အမဲရကၤကီၢ်ခိၣ် Donald Trump လီၤ. ဘှဲဘှဲလီၤနီၤ, ဘှဲဘှဲလီၤနီၤ. Okay, အဝဲန့ၣ်မ့ၢ်ဝဲဒၣ်နီၤ တၢ်လၢဟ့ၣ်ခီဟ့ၣ်နီၤဝဲဒၣ်သုတဟါညါအံၤနီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုတဟါညါအံၤ လၢအမဲရကၤကီၢ်ခိၣ်နီၤ သုးကီၢ်ခိၣ် Donald Trump ဝဲန့ၣ် မၤအီၣ်ဝဲဒၣ် social media ဒ်လဲၣ်အဂ့ၢ်န့ၣ်လီၤနီၤ. ပှၤနီၤ ကန့ၢ်ဒီဒူၣ်ဒီထၢနီၤ အဃိန့ၣ် ယစဲး ယစဲး သုစဲးမ့ၢ်တစဲးဘၣ်လဲၣ်, သုမ့ၢ်စဲးန့ၣ် ကွဲးလီၤလၢ comment, သုမ့ၢ်တစဲးဘၣ်န့ၣ် bye bye. ထံၣ်လိာ်သးလၢခဲမုၢ်ဆ့ၣ်နီၤ, နၤလၢအဂ့ၤကိးဂၤဒဲး.